န့ၣ်န့ၣ် နညါပၢတၢ်ဖိခိၣ်နၤဝဲ, ဒီးပၢဒီးဝဲသ့ၣ်ညါမး, လၢဂၤညါ ကရံးနၢ် ကရံးနၢ်, ကရံးနၢ်, နကးဒံး နကးဒံး, နကးဒံးဒီးနၤ, နကးဒံး ကးနီၣ်ဒံး, တၢ်ဃုာ်ဒီးတၢ်န့ၣ်ညါ, တၢ်လီၤ တၢ်လီၤ, အိၣ်ဝဲအံၤ, လံၤခွါထီၣ်လၢယလံၤခွါ ယလံၤခွါ, အကျါတဲနၤ ယကတဲတၢ်မနီတဖျၢၣ် နတဲဝဲဒ်, သိးကျါန့ၣ် အဝဲဒၣ်ဒီးပုၢ်ဒီးဝဲၢ်ဘၣ်စးမၢ်ခံ, တဲတဖျၢၣ်လီၤအံၤ, နတဲဘၣ်ယၤလဲၣ်နၤဂၤန့ၣ် နတဲဒီးဖိသၣ်ခွါဂၤသ့ဒီး ကရံးအံၤ, ကရံးလံ, နတဲတၢ်ဖျၢၣ်အံၤ ပလီ မၤနီၣ်စုနီၣ်ခံဘိ ပလီ, ပလီ, မၤနီၣ်စုနီၣ်ခံဘိ ပလီ, မၤနီၣ်စုနီၣ်ခံဘိ ဒ်တဲ ဒ်တၢ်ဂီၤကနၤန့ၣ်, ဟးဟီၣ်သွီၣ်ဂၤ တၢ်လၢဘၣ်တၢ်လၢထဝါ ထဝါ ဘူၣ်လီၤသးလီၤ. တၢ်သးပှၢ်ဘျီအံၤ, ပဝဲဒၣ်ပသးမ့ၢ်ပှၢ်လီၤဒီး, ပဝဲဒၣ်ပသးမ့ၢ်ပှၢ်လီၤဒီး ပဖိလံၤပူၤဖိလံၤ စုတနီၤခီၣ်တနီၤယဲလီၤအံၤ, ပလိမးဖုတဲ, ထံတဲ, ယဘၣ်လၢမုၢ်ဂ့ၤဘၣ်လၢ, အဝဲဒၣ်ဘူၣ်လီၤတၢ်လီၤနၤဧၢ, ဟဲကလီၤထီၣ်, အဝဲ, ပမိၢ်ပပၢ်ခိၣ်, ပမိၢ်ကိးသ့ၣ်ဧၢ, မ့ၢ်ထံကိးလီၤကိးသ့ၣ်တၢ်လီၤသးယဲ ဒိၣ်ထဲဖိထဲလံၤထဲပုၢ်ထဲဝဲၢ်လီၤနီၤအံၤ, မၤဃူဘၣ်မၤဖိးယါအံၤလီၤ. ဖျါလဲၣ်နၤ ကြံးတၢ်ကျါ, အိၣ်ကြံး, ဖျါလဲၣ်ယဖျါလဲၣ်တၢ်ဘၣ်အံၤ ကွၢ်ဒၣ်ဝဲမၤလီၤစုနၤခံဘိတုၤနၤဒ်, ဟ့ၣ်ဂံၢ်ဟ့ၣ်ဘါပှၤယသ့ၣ်, လဲၤကိးဒီးကန့ၣ်လီၤ, လီၤတၢ်ဂီၤမူယါန့ၣ်လီၤ. တၢ်ခိၣ်ကွံဒီး ဒိၣ်ကွၢ်ပတၢ်ဒီးကွၢ်ဒီး ယိၣ်နီၢ်စုနၤဘျီ ဟ့ၣ်ဂံၢ်ဟ့ၣ်ဘါပှၤယဲ, ပှၤနဲဂၤနဟ့ၣ်, နမၤကၠီထီဒီးနီၢ်, နကၠီထီဒီးနီၢ် မိၢ်ဝဲဃဲယဲၢ် နဝဲ, နကၠီထီဒီးနီၢ် မိၢ်ဝဲဃဲယဲၢ် နီၢ်, ပှၤနထိၣ်တူာ်သိးဘၣ်သးလံ ထီထီၣ်နၤယဲၢ်, အၢ နီၢ်ကရံးနၢ်ပူၤနၢ်ဖုခိၣ်လံနၤအံၤ, ယလံၤမုၣ် ယလံၤမုၣ်, ဝံၤလၢကြ့ဝံၤလၢအံၤ, အိၣ်ကြ့ဝံၤလၢ, ဝံၤလၢအံၤ, ယနၤ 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 ယနၤ, မုၢ်ကျဲကျီ မုၢ်ကျဲကျီ ဝံၤလံ ဝံၤလံ ဝဲလၢဝံၤလံ အီၤ, ဝံၤလံဒီး, အံၤဖီန့ၣ်, ဝံၤလံ, ဒီးယၤဒီးယၤနီၤ, ဝံၤလံ, စံးမလဲၣ်, ဝံၤလံ ဝံၤလံ, ကနၤ